နၤလၢအဂ့ၤ ဒီပုၢ်ဒီဝဲၢ် တံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ယအိၣ်ဒီးတၢ်ကစီၣ်ပိာ်ထွဲတခါ, ဖဲမုၢ်ဂီၤန့ၣ် ယတဲလီၤလံ ဘၣ်ဃးဒီးပယီၤသုးန့ၣ် အဝဲ မၤဃံးထီၣ်ဝဲဒၣ်ပှၤထံဖိကီၢ်ဖိ ပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤ ကဘၣ်လဲၤကဲသုးကိးဂၤဒဲးန့ၣ်လီၤ. အဃိသတးဒီးန့ၣ်ဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ယလဲၤထံၣ်န့ၢ်ဝဲဒၣ်ယိၤအတၢ်ကစီၣ်တခါ ကိးဝဲဒၣ်အမံၤလၢ 3 Plus News, ယိၤကိးဝဲဒၣ်လၢ ช่องสาม အတၢ်ကစီၣ်န့ၣ်လီၤ. အဝဲကွဲးလီၤဝဲဒၣ်တၢ်ကစီၣ်တခါအံၤ အါထီၣ်ကဒီးတစဲးဖိ အဃိသတးဒီးန့ၣ်ဒီး ဒ်သိးဒီးတၢ်ကစီၣ်တခါအံၤ အါထီၣ်တစဲးအဃိန့ၣ် ယကဟဲဒုးသ့ၣ်ညါ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်တခါအံၤန့ၣ် အဝဲကွဲးဝဲဒၣ်အခိၣ်တီဒ်အံၤ တဲဝဲဒၣ်လၢ รัฐบาลทหารเมียนมา สั่งหนุ่มสาวทุกคนเข้ารับการเกณฑ์ทหาร เพื่อต่อสู้กับกองกำลังฝ่ายต่อต้าน တဲဝဲဒၣ်လၢပယီၤသုးပဒိၣ်န့ၣ် ဟ့ၣ်လီၤဝဲဒၣ်တၢ်ကလုၢ်လၢပှၤပိာ်မုၣ်ပှၤပိာ်ခွါ ပှၤသးစၢ်သ့ၣ်တဖၣ်ကိးဒံကိးဂၤဒဲး မ်ကနုာ်လီၤကဲသုး ဒ်သိးဒီးကဒုးတၢ်ဒီးပှၤလၢအထီဒါတၢ်သ့ၣ်တဖၣ်န့ၣ်လီၤ. ပှၤလၢအထီဒါတၢ်တခါခါအံၤန့ၣ်ဒီး ကမ့ၢ်ဝဲဒၣ် ဒ်သိးဒီးပဝဲဒၣ် ဒီးကီၢ်သူလ့ၤသ့ၣ်တဖၣ် ကလုာ်ဒူၣ်လၢအဂုၤအဂၤသ့ၣ်တဖၣ် လၢာ်ဃုာ်ဒီး PDF သ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကလုၢ် ဟဲလီၤဝဲဒၣ်လၢ ပယီၤသုးအပဒိၣ်လၢအပၢဆူၣ်ပၢစိးတၢ်တဖုအံၤန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ ဒ်သိးဒီးပသ့ၣ်ညါအသိးလီၤ. တဲဝဲဒၣ်လၢပယီၤသုးဟ့ၣ်လီၤဝဲဒၣ် တၢ်ကလုၢ်န့ၣ် လၢပှၤပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤကိးဂၤဒဲး ကဘၣ်နုာ်လီၤကဲသုး ကဘၣ်နုာ်လီၤကဲသုးဝံၤဘျီန့ၣ် ကဘၣ်ဒုးတၢ်ဒီးပှၤလၢအထီဒါတၢ်သ့ၣ်တဖၣ်န့ၣ် တဲဝဲဒၣ် တၢ်ဒုးအဘျီဝဲအံၤန့ၣ် ဒ်သိးဒီးအသုဝဲသ့ၣ်တဖၣ် ကမၤန့ၢ်ကဒါက့ၤထံကီၢ် တၢ်ဂၢၢ်တၢ်ကျၢၤလၢကီၢ်ဒီတဘ့ၣ်အပူၤန့ၣ်လီၤ. တဲဝဲဒ်န့ၣ် အဝဲန့ၣ်ဒီးပယီၤအတၢ်ကစီၣ် MRTV အဝဲဒၣ်ပာ်ဖျါထီၣ်ဝဲန့ၣ်လီၤ. ဒီးပှၤပိာ်ခွါလၢကဘၣ်နုာ်လီၤကဲသုးန့ၣ် အသးနံၣ် 18 နံၣ်တုၤလၢ 35 နံၣ် တဲဝဲဒၣ် စံၣ်တပူၤနီတဂၤဘၣ် တၢ်တဒူၣ်အံၤ ပှၤလၢတကဲဘၣ်သုးနီတဘျီဘၣ်သ့ၣ်တဖၣ်န့ၣ် ဒီးအပိာ်မုၣ်န့ၣ် အသးအိၣ် 18 နံၣ်တုၤလၢ 27 နံၣ် တဲဝဲ စံၣ်တပူၤစ့ၢ်ကီးဘၣ် နမ့ၢ်တဲလိာ်သးလၢနကဲပိာ်မုၣ်နဂံၢ်စၢ်ဘါစၢ်သနာ်က့ တၢ်လဲၤကပာ်တအိၣ်ဘၣ် ဒီးပှၤသ့ၣ်တဖၣ်အံၤန့ၣ် ကဘၣ်ကဲသုးတစှၤန့ၢ်ဒံး 2 နံၣ်ဘၣ်န့ၣ်လီၤ. အပိာ်မုၣ်မ့ၢ်ဂ့ၤ အပိာ်ခွါမ့ၢ်ဂ့ၤ ကဘၣ်နုာ်လီၤကဲဝဲဒၣ်သုး တစှၤန့ၢ်ဒံး 2 နံၣ်ဘၣ်. ဝံၤဘျီန့ၣ် အဝဲလဲၤမၤအါထီၣ်ကဒီးဝဲဒၣ်တစဲးဒ်အံၤနၤဧၢ, တဲဝဲဒၣ် ပှၤလၢအိၣ်ဒီးတၢ်သ့တၢ်ဘၣ်လီၤဆီသ့ၣ်တဖၣ် တၢ်ကလုၢ်န့ၣ်လီၤဝဲဒၣ် လၢပှၤလၢအအိၣ်ဒီးတၢ်သ့တၢ်ဘၣ်လီၤဆီ ဒ်အမ့ၢ်ဝဲဒၣ်ကသံၣ်သရၣ် ကသံၣ်သရၣ်မုၣ်သ့ၣ်တဖၣ် ပှၤသ့ၣ်တဖၣ်န့ၣ် တဲဝဲဒၣ်လၢ အသးမ့ၢ်တလၢ 45 နံၣ်ဘၣ်ဆၣ်သနာ်က့ ကဘၣ်ကဲသုး, ဒီးပှၤသ့ၣ်တဖၣ်အံၤန့ၣ် ကဘၣ်ကဲသုးအါန့ၢ်ဒံးပှၤဂၤ ကဘၣ်ကဲသုး 3 နံၣ်ညါန့ၣ်လီၤ. တဲဝဲ ဟ့ၣ်တၢ်အဒိ ပှၤမ့ၢ်ချုးန့ၢ်အသုဝဲသ့ၣ်တဖၣ်လၢကဘၣ်ကဲသုးလၢအသးအိၣ်ဝဲဒၣ် 45 နံၣ် အတၢ်န့ၣ်ကဝံၤဝဲဒၣ်လၢ 45, 46, 47, 48 နံၣ်မး အန့ၣ်မးန့ၣ် တဲဝဲဒၣ် ကဘၣ်ကဲဝဲဒၣ်သုးတုၤလၢအနံၣ်တမီၣ်န့ၢ်န့ၣ်လီၤ. အဝဲန့ၣ် တၢ်ကလုၢ်န့ၣ်လီၤဝဲဒၣ်ဒ်န့ၣ် ဘၣ်ဆၣ်သနာ်က့ တဲဝဲဒ်လဲၣ်ဂ့ၤဒ်လဲၣ်ဂ့ၤ တၢ်နုာ်လီၤကဲသုးတဘျီညါအံၤ တၢ်သိၣ်တၢ်သီဒီးမၤနီၣ်ဃာ်ဒီးမၤနီၣ်ဃာ်ဝဲဒၣ် 2 နံၣ်ကစီဒီ ဘၣ်ဆၣ်သနာ်က့ တၢ်အိၣ်သးမ့ၢ်တဂ့ၤထီၣ်ဒံးဘၣ်န့ၣ် တၢ်ဒုးတၢ်ယၤမ့ၢ်အိၣ်ဒံးဒၣ်တၢ်န့ၣ် ပှၤသ့ၣ်တဖၣ်အံၤ ကဘၣ်တၢ်သုးယံၤထီၣ်ကဒီး အတၢ်ကဲသုးကဲသံၣ်န့ၣ် ဆူမဲာ်ညါ ဘၣ်ဆၣ်သနာ်က့ ခဲလၢာ်ခဲဆ့န့ၣ် တဘၣ်အါန့ၢ် 5 နံၣ်ဘၣ်န့ၣ်လီၤ. အခီပညီတၢ်ကလုၢ်လီၤန့ၣ် လၢနကဘၣ်ကဲသုး 2 နံၣ် ဘၣ်ဆၣ်သနာ်က့ တၢ်ဂၢၢ်တၢ်ကျၢၤမ့ၢ်တအိၣ်ဒံးဘၣ် ထံကီၢ်တၢ်မုာ်တၢ်ခုၣ်မ့ၢ်တအိၣ်ဒံးဘၣ်န့ၣ် နကဘၣ်ကဲသုး 2 နံၣ်န့ၣ်တဲတဂ့ၤ 3 နံၣ် 4 နံၣ် တုၤလၢ 5 နံၣ်ညါန့ၣ်လီၤ. 5 နံၣ်လံန့ၣ် တၢ်မုာ်တၢ်ခုၣ်မ့ၢ်တအိၣ်ဒံးဘၣ် ယဲယတနာ်အီၤဘၣ် ပယီၤသုးပဒိၣ်အံၤ ဘၣ်တဘၣ်အတၢ်န့ၣ် တကတၢၢ်ဖဲ 5 နံၣ်ဘၣ်သ့ၣ် နကဘၣ်ကဲသုးတုၤလၢ အနံၣ် 10 ဧါ ပတဲတသ့ဘၣ်. အဃိသတးဒီးန့ၣ်ဒီး တဲဝဲဒၣ်ကဘၣ်သုးယံၤဝဲဒၣ် 5 နံၣ် ဘၣ်ခီဖျိဒ်လဲၣ် တဲဝဲဒၣ်ခီဖျိလၢခဲခါအံၤန့ၣ် ကီၢ်ပယီၤပူၤန့ၣ် ဘၣ်တၢ်သူဝဲဒၣ် curfew ဒံးအဆၢကတီၢ်ခါန့ၣ်လီၤ. တၢ်လၢ curfew အဆၢကတီၢ်န့ၣ်ဒီး ပကတဲတ့ၢ်မးလၢသုးန့ၣ် အိၣ်ဒီးတၢ်ကၠိတၢ်ကမီၤ မျးကယၤပှဲၤပှဲၤ မ့ၢ်သုးယံၤထီၣ်ကဒီး 5 နံၣ် နဘၣ်ကဲ 5 နံၣ်, မ့ၢ်သုးယံၤထီၣ်အနံၣ် 10 နဘၣ်ကဲဝဲဒၣ်အနံၣ် 10 န့ၣ်လီၤ. ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တခါအံၤန့ၣ် စီၤမ့ထိပၢၢ်ထီၣ်ကဒီးလံ. စီၤမ့ထိဒ်အဝဲမ့ၢ်ဝဲဒၣ်သုးပဒိၣ်တဖုအံၤ အပှၤကတိၤတၢ်ပၢန့ၣ် အဝဲစံးဝဲဒၣ်ဒ်အံၤ တဲဝဲဒၣ်လၢတၢ်ဒီသဒၢထံကီၢ်န့ၣ် တမ့ၢ်ထဲလၢသုးမုၢ်သံၣ်ဘိသ့ၣ်တဖၣ်အမူအဒါဘၣ် တဲဝဲ. ကဘၣ်မ့ၢ်ပှၤထံဖိကီၢ်ဖိကိးနီၢ်ဂၤဒဲး အမူအဒါန့ၣ်လီၤ. အဃိသတးဒီးန့ၣ် တဲဝဲဒၣ် ကမျၢၢ်သ့ၣ်ဧၢ, ပှၤထံဖိကီၢ်ဖိသ့ၣ်ဧၢ, မ်ပကနုာ်လီၤဖီၣ်ထီၣ်သကိးတၢ်စုကဝဲၤ, ကဲထီၣ်သုး လၢကထီဒါက့ၤဒုၣ်ဒါအဂီၢ်န့ၣ် မ်ပကကဲသုးလၢတၢ်သူၣ်မံသးမုာ် တၢ်သူၣ်ပိၢ်သးဝးလၢတၢ်သူၣ်ဟူးသးဂဲၤတက့ၢ် တဲဝဲဒၣ်. ပှၤတဂၤလၢ်လၢ်မ့ၢ်ဂ့ၤ, မ့ၢ်စံၣ်ပလဲၤအသး, မ့ၢ်ဆဲးတအၢအနၢ်, မ့ၢ်တဒိကနူၤဒိကနၣ်တၢ်ဘၣ်, ပှၤသ့ၣ်တဖၣ်အံၤ ဖီၣ်မ့ၢ်ချုးန့ၣ် ဃိာ်ပူၤတစှၤန့ၢ် 5 နံၣ်ဘၣ်န့ၣ်လီၤ. 5 နံၣ်အဆၢကတီၢ်ခါန့ၣ် ယဆိကမိၣ်သးန့ၣ်ဒုး နမ့ၢ်အိၣ်ဘၣ်ဖုးလၢဃိာ်ပူၤဒုး နဒွးဘၣ်က့ၤလီၤဝဲန့ၣ် ကမၤနၤကိးမံၤမံၤကိးက့က့စ့ၢ်ကီးလီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, တဲဝဲဒၣ်လၢ သုးဟ့ၣ်လီၤဝဲဒၣ်တၢ်ကလုၢ်လၢပှၤသဝီဖိမုၣ်မ့ၢ်ဂ့ၤ ခွါမ့ၢ်ဂ့ၤ, ပှၤထံဖိကီၢ်ဖိ မုၣ်မ့ၢ်ဂ့ၤ ခွါမ့ၢ်ဂ့ၤ လၢကဘၣ်လဲၤကဲသုးတဘျီညါအံၤန့ၣ် ဒ်သိးဒီးပသ့ၣ်ညါ နီၢ်တၢ်အိၣ်သးအသိးလီၤ တဲဝဲဒၣ်. စးထီၣ်မးလၢမ့ၢ်အီၤလီၤဟံးဆူၣ်ဝဲဒၣ်တၢ်စိတၢ်ကမီၤ ဖဲ 2021 လါဖ့ၤဘြူၤအါရံၤထီၣ် 1 သီ ဝံၤအလီၢ်ခံတုၤဝဲဒၣ်လၢလါအီးကထိဘၢၣ် ဖဲမဟါတနံၣ်န့ၣ်ဒီး တဲဝဲဒၣ်လၢပသ့ၣ်ညါဘၣ်လၢပယီၤသုးသ့ၣ်တဖၣ်န့ၣ် ပကိးဝဲဒၣ်လၢတၢ်မဒီးန့ၣ် အသုဝဲ အသုးမုၢ်သံၣ်ဘိသ့ၣ်တဖၣ်န့ၣ် လီၤဆှုလီၤပျံၤကွံာ်ရးမးသံကွံာ်ဝဲဒၣ်အါအါဂီၢ်ဂီၢ် လၢအတၢ်ဒုးလိာ်သးဒီးကလုာ်ဒူၣ်သ့ၣ်တဖၣ်တကုာ်ထံတကုာ်ကီၢ်န့ၣ်လီၤ. တဲဝဲဒ်န့ၣ် လၢအကတၢၢ်န့ၣ် ပှၤလၢအပဲာ်ထံနီၤဖးတၢ်တဂၤစံးဝဲဒၣ်ဒ်အံၤ, တဲဝဲဒၣ် ယိၤကွဲးဝဲဒၣ်ဒ်အံၤ ด้านนักวิเคราะห์มองว่ากองทัพเมียนมากำลังดิ้นรนอย่างหนัก เพื่อเพิ่มกำลังพล และเริ่มบังคับบุคลากรที่ไม่ใช่ทหารให้ไปประจำการอยู่ในด่านหน้า တဲဝဲ ပှၤလၢအပဲာ်ထံနီၤဖးတၢ်န့ၣ် တဲဝဲဒၣ်ခါခါအံၤန့ၣ် ပယီၤသုးန့ၣ် ဂဲၤပျုၢ်ဂဲၤဆှးဝဲဒၣ်ဒိၣ်ဒိၣ်မးလီၤ. ဒ်သိးဒီးကမၤအါထီၣ်ဝဲဒၣ်အသုးသ့ၣ်တဖၣ်အနီၣ်ဂံၢ် ဝံၤဘျီန့ၣ် တဲဝဲဒၣ်စးထီၣ်မၤန့ၢ်ဆူၣ်ဝဲဒၣ် အပှၤထံဖိကီၢ်ဖိလၢတကဲသုးဘၣ်သ့ၣ်တဖၣ်န့ၣ် ကဘၣ်ကဲသုး ဒီးကဆှၢဃီၤဝဲဒၣ်ပှၤသ့ၣ်တဖၣ်အံၤ လၢတၢ်မဲာ်ညါန့ၣ်လီၤ. တဲဝဲဒၣ်ဒ်န့ၣ် တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢတလိၣ်လၢ ပှၤပဲာ်ထံနီၤဖးတၢ်ဘၣ် ပတယာ်အီၤဘၣ်ဒၣ်ဃီလီၤ. ဘၣ်ဃးဒီးပယီၤသုးအတၢ်အိၣ်သးခဲခါအံၤန့ၣ် အသုးသ့ၣ်တဖၣ်ဒီးသံအါအါဂီၢ်ဂီၢ် အဃိန့ၣ် ဒ်သိးဒီးအသုးသ့ၣ်တဖၣ်ကဟဲပှဲၤထီၣ်ကဒါက့ၤန့ၣ် မၤတဘၣ်ဘၣ် ကွၢ်လိဝဲဒၣ်အပၢ် Russia မၢဆူၣ်ဝဲဒၣ်အသုးသ့ၣ်တဖၣ်န့ၣ် လိၣ်ဘၣ်တကလီၢ် ဘၣ်လိာ်ဃုဖီၣ်တကလီၢ်လီၤ. အပတီၢ်တုၤလၢပှၤလၢအလဲၤဖံးလဲၤမၤတၢ်လၢ Russia ကီၢ် တမ့ၢ်အပှၤထံဖိကီၢ်ဖိဘၣ်သ့ၣ်တဖၣ်သနာ်က့ ဖီၣ်ဝဲဒၣ်မၢဝဲတၢ်လဲၤကဲသုးဂီၢ်မုၢ်ဂီၢ်ပၤ ပှၤ Africa လၢလဲၤဃုဖံးလဲၤဃုမၤလၢ အဝဲ Russia ကီၢ်သ့ၣ်တဖၣ်န့ၣ် အဘျးဘၣ်ကဲသုးဒီဒူၣ် Ukraine ဖီၣ်ချုးန့ၣ် ပှၤသံကွၢ်သံဒိးန့ၣ် ကျၢပျုၤတၢ်နီတမံၤဘၣ်တဲဝဲ လဲၤကဲပှၤပျဲတၢ်လီၤ. အဝဲပၢထီၣ်လၢမုၢ်ခံမုၢ်နၤ ပှၤလဲၤဖီၣ်နၤသုး လဲၤဖီၣ်နၤပှၤကဝံနၤလၢတၢ်မဲာ်ညါ ပှၤသိၣ်လိနခးကျိသၢထံၣ်လွံၢ်ထံၣ် ပှၤပျဲဃီၤနၤလၢ Ukraine ကီၢ်တဲဝဲ မၤတဘၣ်ဘၣ် ခးဘူးဒီးဘၣ်ခး ခးတဘူးဘၣ်ဒီးဘၣ်ခးလီၤ ဂ့ၤကလးလၢ Ukraine ဖီၣ်ချုးတဲဝဲဒၣ်ဒ်န့ၣ် အဃိသတးဒီးန့ၣ် ယဆိကမိၣ်သးတၢ်ကူၣ်ထီၣ်ဖးလီၤတခါအံၤ ပယီၤန့ၣ် ကလဲၤကွၢ်လိဝဲဒၣ် Russia တီတီလီၤ. ဝံၤဘျီန့ၣ် တၢ်ကစီၣ်လၢအဂၤန့ၣ် ကွဲးဃာ်ဝဲဒၣ်အိၣ်တစဲးဖိတဲဝဲဒၣ်ဘၣ်ဃးဒီး တၢ်ထၢသုးထၢသံၣ်တဘျီညါအံၤန့ၣ် ပှၤလၢဘၣ်တၢ်လဲၤကပာ်အီၤသ့ၣ်တဖၣ်န့ၣ် မ့ၢ်ဝဲဒၣ် ပှၤလၢအမၤတၢ်လၢတၢ်ဘူၣ်တၢ်ဘါတဲဝဲဒၣ် မ့မ့ၢ်လၢသီခါဒီး ပကတဲတ့ၢ်မးလၢ ပှၤကဲသီဘူၣ်သီခါ သ့ၣ်တဖၣ်န့ၣ် ပှၤကဲနဲၣ် ပှၤကဲတပှဲၤသ့ၣ်တဖၣ်န့ၣ် ပှၤကဲသီခါသီခါဖးဒိၣ်သ့ၣ်တဖၣ် မ့မ့ၢ်လၢပှၤခရံာ်ဖိန့ၣ် ဆူနၤကမ့ၢ်တၢ်အိၣ်ဖှိၣ်သရၣ်ဒ်န့ၣ်ဧါ မ့မ့ၢ်လၢကီၢ်လၤဒီး ကမ့ၢ်ဝဲပှၤကဲအံၤမၤမးကိးဝဲဒၣ်တၢ်တဒူၣ်န့ၣ် ယဆိကမိၣ်သးဒ်သိးဒီးအဝဲတၢ်ကွဲးဃာ်ဝဲဒၣ်မး တဲဝဲဒၣ်ပှၤသ့ၣ်တဖၣ်န့ၣ် ကဘၣ်တၢ်လဲၤကပာ်အီၤန့ၣ်လီၤ. မ့ၢ်နာ်အီၣ်ဘူၣ်ထဲလဲၣ် တနာ်အီၣ်ဘူၣ်ထဲလဲၣ် ဒုးတဲတဘၣ်ဘၣ် မ့ၢ်လဲၤကပာ်တၢ်အိၣ်ဖှိၣ်သရၣ် မ့ၢ်လဲၤကပာ်သီဘူၣ်သီခါ သ့ၣ်တဖၣ်န့ၣ်ဒီး ယဆိကမိၣ်သးလၢမ့ၢ်တၢ်လၢအဂ့ၤစ့ၢ်ကီးလီၤ. တမံၤဂ့ၤတလၢ်ဂ့ၤဒီး တၢ်လၢတၢ်မၢဆူၣ်တၢ်ထၢဆူၣ်ယၤအံၤမ့ၢ်ဒုး တမ့ၢ်တၢ်လၢအဘၣ်ပှၤထံဖိကီၢ်ဖိသ့ၣ်တဖၣ်အသးဘၣ်. ဘၣ်ဃးဒီးအတၢ်နဲၣ်လီၤသ့ၣ်တဖၣ်အံၤန့ၣ် အကဆူးအကတ့ၤ အကဒုးသ့ၣ်ညါအါထီၣ်ကဒီးဝဲဒၣ်တဘျီ အခီပညီန့ၣ် ခါခါအံၤဒုးလီၤလီၤဆဲးဒုး တၢ်ကလုၢ်လီၤဒုးလီၤလံ လၢကဘၣ်လဲၤကဲသုး ဘၣ်ဆၣ်သနာ်က့ဒီးန့ၣ် အတၢ်နဲၣ်လီၤန့ၣ် ကအိၣ်အါထီၣ်ဝဲဒၣ်ဒ်အကလုာ်ကလုာ် ဒီးတဲဝဲဒၣ်လၢတၢ်နဲၣ်လီၤသ့ၣ်တဖၣ်န့ၣ် ကဒုးသ့ၣ်ညါအါထီၣ်ကဒီးဝဲ ပှၤလၢအလဲၤကဲသုးသ့ၣ်တဖၣ်ဆူမဲာ်ညါကွ့ၢ်ကွ့ၢ်န့ၣ်လီၤ. အတၢ်တခါအံၤဒီး မ့ၢ်အတၢ်နဲၣ်လီၤသ့ၣ်တဖၣ်န့ၣ် ကဟဲဆှဲးဟဲဒ့ထီၣ် ထဲလဲၣ်ထဲလဲၣ်ဒုးတဲတဘၣ်ဘၣ်. ဘၣ်ဆၣ်သနာ်က့ဒီးန့ၣ် တၢ်လၢအရ့ဒိၣ်ကတၢၢ် တၢ်ကလုၢ်လီၤလၢမဟါတနံၤလံ လါ February ထီၣ်အသီ 10 ကီၢ်ခိၣ်ကီၢ်နၢ်သ့ၣ်တဖၣ် စဲးထိလီၤ ပာ်ဖျါထီၣ်ဝဲဒၣ်လံာ်ရၤလီၤတဘ့ၣ်န့ၣ် တကုၤဆးဒးကလးန့ၣ်လီၤ. တမံၤဂ့ၤတလါဂ့ၤဒီး ပကဘၣ်အိၣ်ခိးကွၢ်ကဒါက့ၤတၢ်အိၣ်သးလီၤ. အနီၢ်ကီၢ်န့ၣ် တၢ်ကစီၣ်ဘၣ်တခါခါတဲဝဲဒၣ် လၢအပူၤကွံာ်န့ၣ် လၢ 2010 လံ, လၢ 2010 လံ တဲဝဲဒၣ်ထံကီၢ်န့ၣ် အဝဲဟ့ၣ်လီၤဝဲဒၣ်တၢ်ကလုၢ် လၢခီပညီတၢ်လိၣ်တၢ်ဆှါမ့ၢ်အိၣ်န့ၣ်ဒီး သုးသ့ၣ်တဖၣ်န့ၣ် ပှၤသဝီဖိသ့ၣ်တဖၣ်န့ၣ် ကဘၣ်လဲၤကဲသုး ဘၣ်ဆၣ်က့ဒီးဖဲန့ၣ်န့ၣ် တဲဝဲဒၣ်လၢ တၢ်ကလုၢ်မ့ၢ်လီၤဘၣ်ဆၣ်သနာ်က့ ခီဖျိလၢတၢ်အိၣ်သး တမၤသးဒ်အံၤဒံးဘၣ် ဖဲန့ၣ်အခါန့ၣ်ဒီး တၢ်သိၣ်တၢ်သီသ့ၣ်တဖၣ်န့ၣ် တဘၣ်တၢ်သူဝဲဒၣ် ဃံးဃီၣ်ဒီး ဒ်သိးလၢဆၢကတီၢ်ခဲခါအံၤဘၣ်. ဘၣ်ဆၣ်သနာ်က့ခီဖျိလၢခဲခါအံၤ တၢ်အိၣ်သး ဒ်သိးလၢပသ့ၣ်ညါလီၤ တၢ်ဒုးတၢ်ယၤသ့ၣ်တဖၣ်ကဲထီၣ်ဝဲဒၣ်တကုာ်ထံတကုာ်ကီၢ်အဃိသတးဒီးန့ၣ် အဝဲဟဲက့ၤမၤသီထီၣ်က့ၤဝဲဒၣ်တၢ်သိၣ်တၢ်သီတဘ့ၣ်န့ၣ် ဝံၤဘျီန့ၣ် မၤအါထီၣ်ကဒီးဝဲဒၣ် ဟ့ၣ်လီၤဝဲဒၣ်တၢ်ကလုၢ် လၢညါန့ၣ် ယဆိကမိၣ်သး ကကွဲးဒုးကကွဲးဃာ်ဝဲဒၣ်ဒ်န့ၣ် ဘၣ်ဆၣ်သနာ်က့ခဲခါအံၤ မၤဃံးထီၣ်က့ၤဝဲ ကိးဂၤဒဲးကဘၣ်လဲၤကဲသုးန့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကစီၣ် update ကတံၤသကိးသ့ၣ်တဖၣ်လၢတနၤညါအံၤန့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.